တၢ်တူၢ်လိာ်မုာ်ဆူကီၢ်သူလ့ၤ ဟဲထံၣ်ဘၣ်လၢကစၢ်တၢတဝီလီၤ. လၢညါခါအိၣ်ဒီးပယီၤလဲၣ်လဲၣ်, ခဲဒုးပှၤကညီဖိပၢလဲၣ်ဝဲ, ခဲအံၤဟဲတုၤလၢသီလဲၤထီၣ်လၢယိၤကီၢ်တပၤ, ကွၢ်ဟီလၢဝီတပၤန့ၣ် ကွဲးလီၤဝဲဒၣ် Welcome to ကီၢ်သူလ့ၤ, ဟဲဟးဘၣ်တၢတဘျီ 2025 တလါညါ လါမ့ၤဧါ လါယူၤနကိၣ်, လါယူၤ 8 သီ, လၢယိၤကီၢ် ဟါလီၤခီပှၤနဲၣ်လဲၣ်ခဲသ့ၣ်ညါဘၣ်, ဟဲက့ၤဟးဘၣ်တၢတဝီမး, ပကွၢ်တၢ်လီၢ်မုာ်မးသီလဲၤထီၣ်န့ၣ်, ဘၣ်သးစခါဘျဲၣ်ဘျ့ၣ်န့ၣ်, ပယီၤအိၣ်နီတဂၤလၢၤဘၣ်ဝဲ, လၢညါပယီၤအိၣ်မးယါ, ပှၤထီၣ်ဖဲ 2021 တနံၣ်န့ၣ်, ဘျ့ၣ်န့ၣ်, ပှၤအံၤပှၤအိၣ်ဖဲပှၤဒိကၠိတၢ်ဂီၤနကိၣ် မုၢ်အီၣ်တၢ်ညါ မုၢ်အဝဲပှၤခးလီၤကျိလီၤညါဖဲန့ၣ်, ကျိဖိကျိဖးဒိၣ်လီၤဖျါခဲလၢာ်ဒီး, ပှၤအိၣ်ဖဲပကွၢ်ကၠိဂီၤဖဲန့ၣ်လဲၣ်, လၢညါပာ်လီၤယဲန့ၣ်, ဘၣ်လဲၤကွၢ်လၢခီၣ်ထံး မိၣ်သးလဲၤကွၢ်လၢခီၣ်ထံး လဲၤဒိအဂီၤနကွၢ်ဂ့ၤမး, အိၣ်ဒီးကစၢၢ်ကလိ, သ့ၣ်မုၢ်ဝၣ်ဘိဒီဒူၣ်ဒီးထံကျိဃိၣ်လိာ်ကျိ လၢန့ၣ်ချ့ထီၣ်တဘ့ၣ်, ချ့ထီၣ်တဘ့ၣ်လၢန့ၣ် မ့ၢ်ဖျါယၤဒီး ဖျါမး ဖျါတဆံးဆံးဖိန့ၣ်ကွၢ်, မ့ၢ်ဘၣ်ကွၢ်လၢကစၢၢ်ထီၣ်ဘးလၢအိၣ်ဒီး Welcome to ကီၢ်သူလ့ၤတၢ်ပနီၣ်န့ၣ်, ဘၣ်ကွၢ်လီၤဂ့ၤမး တၢ်လီၢ်လီၢ် ပှၤဆါတၢ်ဒိၣ်အံၤဒီးဝဲ, လီၤဘဲလံဧါ လီၤဘဲလံဧါ, လီၤဘဲလံဧါ, လီၤဘဲဒံးဘၣ်, အီၣ်မုၢ်သး အီၣ်ကိၣ်တယၤ မုၢ်သး, ဒ်ဝဲသုကိးမံၤပ့လီၤ ဝဲတကိးပ့ၢ်ဘၣ်ဝဲဒၣ်, အမ့ၢ်ဒၣ်မ့ၢ်ဒၣ်, မ့ၢ်သးဝဲဒၣ်ကိးယၤတသံဝဲဒၣ်, ပှၤဆါတၢ်ဒီဒူၣ်ဧါ, ဆါအီၣ်ဘံယၤသ့ၣ် အီၣ်ဘံယၤသ့ၣ်မနုၤသ့ၣ်, ယဲဒၣ်အီၣ်တၢ်ထံၣ်ဘၣ်, ဒီးလၢညါ, လၢညါအယီၢ်ဘီဘၣ်ယၤမး လၢညါန့ၣ်, အကဲလၢ, ဆိကမိၣ်, ညၣ်တဘ့ၣ် ညၣ်တဘ့ၣ် မံၤဒိၣ်မး သီလဲၤထီၣ်ညၣ် အိၣ်ဒီးတၢ်ဆ့ၣ်နီၤလီၢ်ကနၣ်ဖဲ, ကွၢ်သးဆူၣ်ခံတဘျီ, ကွၢ်လီၤတၢ်မုာ်မးဝဲ, တၢ်လီၢ်ဖးလဲၢ်ဝဲ, လၢန့ၣ်, ဒုးအီၣ်ဖဲစဲးမံၤလၢ်ဆိကမိၣ်, ကွၢ်တၢ်လီၢ်မုာ်မးကွၢ်, ဃိၣ်လိာ်ကျိ ဃိၣ်လိာ်ကျိ လၢဘၣ်န့ၣ် လၢလၢဘၢဆွံ ထံဒိၣ်လီၤဘျီ, Welcome to ကီၢ်သူလ့ၤ, တၢ်လီၢ်လီၢ်လၢဖးန့ၣ်, ဟဲမုာ်မး, မ့ၢ်က့ၤပာ်ယၤမးတယၣ်, မ့ၢ်က့ၤလၢအမဲရကၤမးကွၢ်ပျီၣ်ဒီးအံၤ မ့ၢ်သးယါလီၤ, လဲၤထီၣ်ကွၢ်တၢ်မုာ်မးလီၤခိၣ်န့ၣ်, လၢန့ၣ်ပဒိၣ်ဂီၤလဲၤလိာ်, ဘၣ်ကနၤကွၢ်လီၤအဲၣ်မးဝဲဒၣ်ဝဲတဘ့ၣ်, မၤလၢ video ကဲယဲၢ်, အိၣ်ဝဲကွၢ်ဂ့ၤမး, ကနၤဒီး, ဘၣ်, ဒိမုၢ်ဒီသကိးလီၢ်လံၤထံၣ်လိာ်သးယဲ, ဘၣ်သးဖှံဧါ, တၢ်ဟဲဖးဘၣ်ယၤ, ယဖးဘၣ်ဘၣ်ယဲ, ဖးမ့ၢ်ဘၣ် translate န့ၢ်လိာ်သးယဲ, တၢ်အံၤသီလဲၤထီၣ်တၢ်လီၢ်မုာ်မး ဟဲထီၣ်ဖဲတၢ်ကၢၢ်ခိၣ်တကွဲးလီၤ, လၢအံၤန့ၣ်အိၣ်ဒီးညၣ်တဘ့ၣ်, ညၣ်တဘ့ၣ်န့ၣ် တဲဝဲခီပညီလၢတဘျီဃီထံထီၣ်မ့ၢ်ဒိၣ်န့ၣ် အဝဲ အကဲထီၣ် ဟီၣ်ခိၣ်န့ၣ်ကဲထီၣ်ကပံာ်လီၤ ထံမ့ၢ်လီၤလီၤဒီးညၣ်န့ၣ်သံအိၣ်န့ၣ်အဃိန့ၣ် အဲၣ်ဒိးပာ်တ့ၢ်ဝဲတၢ်သ့ၣ်နီၣ်လၢညၣ်တဘ့ၣ်န့ၣ်, ကွၢ်ဒီးဂ့ၤမးညၣ်တဘ့ၣ် လၢညါန့ၣ် ယဟဲလၢညါန့ၣ် ယတူၢ်ဘၣ်အိၣ်ဒီး အယီၢ်ဘီဒီဘ့ၣ်လီၤ ခဲခဲ မ့ၢ်အယီၢ်လီၤခဲဆိကမိၣ်, အိၣ်ယီၢ်ဝါ ဒီဘ့ၣ် အဘီအိၣ်တကုာ်တကုာ် လၢအခံမဲာ်သ့ၣ်မနုၤ အိၣ်အဘီအိၣ်တကုာ်တကုာ်လီၤ. ကွၢ်ဃိၣ်လိာ်ကျိတဘိန့ၣ် ယကွၢ်ဂ့ၤမးလၢန့ၣ်, လၢညါပယီၤစခါအိၣ်ဖဲန့ၣ်မး, ပသုးဒူစိဂဲၤသးသ့ၣ်ထီၣ်မၤန့ၢ်ဝဲန့ၣ်ဧါ, ခဲခဲဘျီအိၣ်လၢ Welcome to ကီၢ်သူလ့ၤ, ကွၢ်ဒီးဂ့ၤမး ဃိၣ်လိာ်ကျိတဘိဖးလဲၢ်ညါ. Alright, alright, ဒိဘၣ်ယဲပှဲၤပှဲၤလီၤ, ပကဒ်လီၤဝဲ, ယၤန့ၣ်မ့ၢ်ကဲ, နပာ်လၢ video ခဲလၢာ်လီၤဝဲ. လ့ၣ်ဖှဲးဒိၣ်ခီဝဲလဲၣ်လၢလ့ၣ်ဖှဲး. တၢ်လီၢ်မုာ်မး, ကစၢၢ်ကလိလဲၣ်လဲၣ်. ကွၢ်လီၤဂ့ၤမး. ဆဲးပျဲဟဲအီၣ်တၢ်ဝံၣ်မး ဆဲးပျဲ, ကိၣ်တယိာ်ဖးကဖီသ့ၣ်မနၤဝံၣ်မး. ဒိဒိတၢ်လီၤဒီးကၠီလံ, ပှၤလၢတၢ်လီၢ်မုာ်, ပှၤလၢထွံၣ်ဒံး, ပှၤထွံၣ်ဒံး, ပှၤဒိကန့ၢ်အယိ, လီၤဝံၣ်မး. ဆီဖိ ဆီဒံဆီဖိ အီၣ်တၢ်ဝံၣ်မး ဆဲးပျဲ, တၢ်မုာ်ဒိၣ်မး.